ကဲ, ဂီၤနံၤဟါလၢအဂ့ၤ တမုၢ်တကိးကိးဂၤနီၤ, တနံၤညါအံၤ ပတူၢ်အကဒါလိာ်သးလီၤလံနီၤ. တနံၤညါအံၤ ယကလဲၤတူၢ်ငါဘ့ကါဖဲသၣ်နီၤ, ကီၢ်ဖံး ကီၢ်ဖံးသၣ်နီၤ, ကီၢ်ဖံးသၣ်အဝဲ, ဒီးသရၣ်ဒဲနံယၤန့ၣ် တဲဝဲ အခိၣ်စနါလီၤဝဲ အတဲလီၤ YouTube ပူၤန့ၣ်ဒီး ကါဖဲနၢပှၤလံၣ်နီၤ, အဝဲဒ်ယဲယကလဲၤဘ့ခါဒီး သံသံသိးသိးဒီး တမ့ၢ်ကါဖဲနၢပှၤလံၣ်ဘၣ်, ကါဖဲနၢတၢ်ပဲာ်ပဲာ်နီၤ, ကါဖဲနၢတၢ်ပဲာ်ပဲာ်နီၤ. တမုၢ်တကိးအံၤ, တၢ်လၢကါဖဲနၢတၢ်ပဲာ်ပဲာ်န့ၣ် မ့ၢ်အမၤသးဒ်လဲၣ်န့ၣ်နီၤ. ကဲ, အိၣ်ခိးကွၢ်ဒီးထံၣ်နီၤ, ကဲ, ပကလဲၤကွၢ်ဒီးထံၣ်နီၤ. ကဲ, တမုၢ်တကိးသ့ၣ် အခါဒုး ယဟဲလီၤတုၤလၢကါဖဲကျိာ်လံနီၤ. ဘၣ်ဆၣ်ဒီးအဝဲသ့ၣ်ဖလးဝၣ်ဖလးတကအိၣ်လၢကါဖဲအထူၣ်နီၤ, ကီၢ်ဖံးအထူၣ်နီၤ, ကီၢ်ဖံးအထူၣ်. အဝဲယတကိးမုၣ်တကလးန့ၣ် အမၢလီၤယၤက့ တဲဝဲ ဟဲတူၢ်ငါဘ့ကါဖဲသၣ်ယၤ တဲဝဲ. ယတဲယကဟဲဒၣ်ဝဲ, အသုဒုးဟဲပာ်လံ. ယလဲၤစးအဝဲကါဖဲကစၢ်မုၢ်ကီၢ်န့ၣ် အတၢ်ဟဲပာ်လံ မ့ၢ်အိၣ်ဖဲလဲၣ်တီၢ်လဲၣ်သ့ၣ်ညါဘၣ်, မ့ၢ်အိၣ်ဖဲလဲၣ်က့ၤလဲၣ်နီၤ. ယကဒိပျးတမုၢ်တကိးနီၤ. ကဲ တမုၢ်တကိးသ့ၣ် တၢ်လၢကါဖံးန့ၣ် အထူၣ်မးသးယါနီၤ. အံၤန့ၣ်အသၣ်ဂီၤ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 နီၤ. ဘၣ်ဆၣ်တမုၢ်တကိးသ့ၣ် ယကဒိဘၣ်ဘူးဘူးနီၤအံၤ. ကါဖဲန့ၣ် အသၣ်မၤသးယါနီၤ ဂီၤဂီၤအံၤန့ၣ်ယါ. တၢ်နမွဲထီၣ်လၢအခံတဒၢမုၢ်, တကိးလၢလူၢ်တၢ်နမွဲတဂၤန့ၣ် အိၣ်ဖဲလီၤဒီး တထံၣ်နီၤ အံၤသၣ်ဂီၤဂီၤယါလီၤ. ခဲကိးပကလဲၤဘ့, ယကလဲၤကွၢ်ယတကိးမုၣ်ကျါဒ် အအိၣ်ဖဲလဲၣ်က့ၤလဲၣ်န့ၣ်. ပှၤတမုၢ်တကိးသ့ၣ် ယဟဲလီၤတုၤလၢတပၤလံနီၤ, မ့ၢ်အိၣ်ဖဲလဲၣ်ကကိးယါ, ဟူ, ဝ့ၢ်, ကိးတၢ်သီၣ်ဘူးဘူးဖဲလဲၣ်မး တရံးအက့ၤ, ဖုမးလၢမုၢ်, နသုအိၣ်ဖဲလဲၣ်လီၤဧါ, ဟဲဖးယံာ်လံဧါ. ဒီးကလဲၣ် တနံၤညါနဟဲတဂၤ, ဟဲတဂၤဝဲ ပှၤဘ့လၢထံ, အဝဲပှၤဘ့လၢထံဝၣ်ပာ်, အီ ထံဝၣ်လၢနပာ်န့ၣ်, အီ, နဝဲနဟဲတၢ်တပာ်တဂၤ, န့ၣ်ဖးအါလံ ဖဲလဲၣ်ကွၢ်ဒံး, အံၤမ့ၢ်န့ၣ်, အိ ဖးအါလံမ့ၢ်နီၤ, ပှၤအဝဲအံၤလီၤ တမုၢ်တကိးဧၢ အဝဲပှၤတဲဝဲ သရၣ်ဒ်န့ၣ် တဲဝဲကါဖဲနၢပှၤလံၣ်န့ၣ် အဝဲတမျိုးအံၤ တၢ်တခါကါဖဲနၢ ပိာ်မုၣ်ဘၣ်တၢ်ပဲာ်ပဲာ်န့ၣ် တၢ်တခါအံၤလီၤနီၤ တမုၢ်တကိးနီၤ ပကတဲလိၤလိၤလီၤန့ၣ်. ဒီးတမ့ၢ်ဘၣ်ဒီး နတဲနတကိးကျါ လဲၤဘ့လံ နဝဲနဟဲဘ့တၢ်လၢတဂၤလီၤ နတပျံၤတၢ်နီတမံၤဧါ. ဒီးပျံၤတၢ်နီတမံၤဧါ တၢ် ပှၤညီလဲၤဘ့ဝဲလၢထံဝၣ်လၢာ်ဒီး ဘၣ်ဟဲဘ့ဝဲလၢတဂၤအံၤ, တပျံၤတၢ်အီၤ ဒ်သိးလၢပှၤပိာ်ခွါဟးထီၣ်ကဒံကဒါ. ပိာ်ခွါန့ၣ်ပျံၤဘၣ်ဧါ, ပိာ်ခွါန့ၣ်မ့ၢ်ဟဲန့ၣ် ပဖီၣ်တကၢၢ်ဘၣ်, ဖီၣ်တကၢၢ်ဘၣ်ဒီး အအံၤဒီးအဝဲ နသ့ၣ်ခိၣ်မး သ့ၣ်ခိၣ်ဟဲလီၤဒံးဘၣ်, သ့ၣ်ခိၣ်ဟဲလီၤဒံးဘၣ်, ထံၣ်ဖိဒီးဧါ, ထံၣ်ခိၣ်ကၠိဖိဒီးဟဲလီၤ. နတၢ်အံၤဒုး နဘ့တဂၤလီၤ ဘ့မုာ်ဝဲလဲၣ် ယကဘ့စၢၤနၤက့ၤနီၤ, ယကဘ့က့ၤနီၤ, တၢ်မ့ၢ်သးယဝဲဟဲတူၢ်ငါက့ၤလီၤ, အတဲဝဲ 1 ကံလိ 7 ဘးမး, 1 ကံလိ 7 ဘးန့ၣ်ဒီး ကွၢ်လၢအဝဲဘ့န့ၢ်မ့ၢ်ဧါ, 1 ကံလိန့ၣ်ကန့ၢ် 7 ဘး 1 ကံလိ 10 န့ၢ် 70 မ့ၢ်ဧါ, ကံလိ 100 န့ၢ် 7 ဘီ, မၤကဲဝဲ ကမၤနီ 100 နံၤညါနဟူဧါ, ထံဆးလီၤယၤအံၤ ယတမ့ၢ်ဘၣ် နဘ့ကါဖဲသၣ်အံၤမၤသးဒ်လဲၣ်, ဖးနးက့ၤဧါ မ့ၢ်အဘီၣ်မးအနးလဲၣ်. ဝဲနးနးတနး ပြံဒံပြီဒီး ပ့သ့ပ့ဘၣ်ဝဲ ဘၣ်ပ့နးစိၤကါအံၤလီၤပှၤ, မၤဘၣ်ဝဲ ကံလိ 7 ဘးလီၤတၢ်အံၤ, ဘၣ်ပ့နးစိၤဝဲ လဲၤကီၢ်ချၢ မိၣ်သးလဲၤမးလၢကီၢ်ချၢယဲၢ် ဘ့ခါဖဲသၣ်တကဲလၢၤက့ဘၣ်လံ, ဝဲမိၣ်သးလဲၤကီၢ်ချၢလၢ ခီဖျိယၤနကလဲၤကီၢ်ချၢန့ၣ်, ဒီးဆိကမိၣ်လဲၤလၢကီၢ်ချၢဒီး မုာ်ဝဲစဲးမး ကီၢ်ချၢ မိၣ်သးလဲၤမးလၢကီၢ်ချၢယဲၢ်, ကလဲၤကူၣ်စ့ယၤန့ၣ်, ကလဲၤကူၣ်စ့ဆိကမိၣ်န့ၣ်, ဝဲ ယတကိးတဲဝဲတၢ်လၢကီၢ်ချၢန့ၣ် နလဲၤကျီတဂ့ၤနဟူဧါ, ဘၣ်မနုၤလဲၣ်သ့ၣ်ညါ, နလဲၤလါတဘ့ၣ်အိၣ်တတုၤဘၣ်န့ၣ် နဝၤအိၣ်လီၤနဟူဧါ, နတၢ်န့ၣ်ဒုးဝဲ နတၢ်ပူၤဘၣ်အိၣ်တီၢ်လီၤ နမ့ၢ်လဲၤဒုး, နဟူဧါ. ဝဲကါပလံၤဒီး, ဝဲကါပလံၤန့ၣ် အပံၤစံတီၢ်မးနဟူဧါ, နကတဲယၤ နကတဲလၢ နလိၣ်ဒ်သိးလၢအတီၢ်မျိုးန့ၣ် ယၤန့ၣ်ဧါ, ဝဲအတီၢ်ဆံး, ခီဖျိလၢအဝဲကစၢၢ်ကျါဒံး အဝဲပံၤစံဆံးယၤန့ၣ်နီၤ, လၢလၢအဝဲကီၢ်ချၢန့ၣ် ဒိၣ်ယၤန့ၣ်, ခီဖျိလၢနစဲးတၢ်ဒိၣ်န့ၣ်နီၤ, တ တၢ်ဒိၣ်တၢ်ထီ, ပကတဲဘၣ်ယၤ လိၣ်အစ့ဒိၣ်စ့ထီန့ၣ် ယန့ၣ်နီၤ, ပကတဲလၢစ့ဒီး တမုၢ်တကိးသ့ၣ် ပှၤဒိမုၢ်ပှၢ်တဂၤဒီး အလိၣ်ဝဲပံၤစံလၢအဝဲ ကီၢ်ချၢနၤဧၢနီၤ, ဒ်သိးလၢပကတဲယၤကျိၣ်ဖိစ့ဖိမးန့ၣ်, ဖဲအံၤဒီး မ့မ့ၢ်တဘၣ်လၢန့ၣ် တမၢ ခံမၢသၢမၢ ယန့ၣ်မးနီၤ ပကတဲယၤန့ၣ်နီၤ, ပတဲလၢပံၤစံဝံၤလီၤ. ဒီး နဆိကမိၣ်နကလဲၤမၤလၢကီၢ်ချၢန့ၣ် နတသးကညီၤဝဲနတၢ်ပဒီလၢဒၢး အီၤ. ဒီးသးကညီၤန့ၣ် သးကညီၤမး မၤသ့ဧါ ဘ့ခါဖှဲသၣ် တကံလိမး 7 ဘးလီၤဘျီ, ဆိကမိၣ်ဒီးလဲၤဃုစ့လၢကီၢ်ချၢဒီး အိၣ်န့ၢ်အါဝဲစဲးမး. ဒ်န့ၣ်အီၤ, ပှၤလဲၤဃုဒီးပှၤန့ၢ်တနီၤမုၢ်, တမုၢ်တကိးလဲၤကျါန့ၣ် အလိညါမုၢ်, သ့ၣ်ညါကွၢ်လၢနၤသ့ၣ်တခါန့ၣ် ကွၢ်နစုဘၣ်မး, ယွဲဒ်ယဆိကမိၣ်နလဲၤကူစ့တန့ၢ်ဆိစ့ဘၣ် နကန့ၢ်ဆိလၢပံၤစံတလိၣ်န့ၣ်နၤဧၢ. န့ၢ်ဝဲ, န့ၢ်အဝဲသ့ၣ်ကဲလၢ န့ၢ်စ့သ့ၣ်ကဲ န့ၢ်ပံၤစံယိၣ်သ့ၣ်ကဲ, ကန့ၣ်ဃိဘၣ်အ့ နတၢ်န့ၣ် ခီဖျိလၢ နလိၣ်ဘၣ်ဒိၣ်ဆံးဒ်ကန့ၣ်, အီ ယနၢ်ပၢၢ် ယနၢ်ပၢၢ်, ပှၤတၢ်န့ၣ်ထံဆးလီၤ, ပှၤတဲဖဲ တဲလဲၤလဲၤလီၤတပ့ၢ်ဝဲ ယကဘ့ဘၣ်ဝဲ ကါဖဲသၣ်တပျၢ်ဖိနီၤ, ယဘ့ဝံၤဘျီ ပကက့ၤဆါမ့ၢ်ယၤ, တမုၢ်တကိးအိၣ်ခိးကွၢ်လၢယဘ့ဝဲကါဖဲသၣ်နီၤ, ကက့ၤဆါတနံၤညါ ခဲမရၣ်ကစၢ်တအိၣ်ဒီး ကစၢ်ဒိလီၤ ကစၢ်ဘ့ဝံၤလီၤ, မၤဘၣ်ဝဲနီၤ, ဒိမုၢ်ပှၢ်တဂၤ တကိးဂၤဒီး အိၣ်ကးလၢဘၣ်ယလဲၤတကဲလီၤဝဲ, ယမိၢ်ယဘ့ဖဲလီၤ, ယဘ့မ့ၢ်ဝံၤဘျီ ကွၢ်လၢကန့ၢ်ဝဲန့ၣ်န့ၣ်, ဒီးမ့ၢ်ယဘ့မ့ၢ်တန့ၢ်ဝဲဒီး အဝဲ နဘ့ကျါန့ၣ်ဒီး ဟ့ၣ်ယၤတနီၤဝံၤလီၤ. ကဲ ပကလဲၤကွၢ်ခါဆူညါနီၤ. ကဲ, တမုၢ်တကိးသ့ၣ် အဝဲဒုး ခဲမရၣ်ကစၢ်တအိၣ်နီၤ, ကစၢ်ဘ့ကစၢ်ဒိလီၤအံၤနီၤ, အသၣ်ဂ့ၤမးထံၣ်ယၤနီၤ, အံၤကွၢ်လံနီၤ, ကဘ့လီၤ. ဘၣ်ဆၣ်ဒီးကါဖဲ ခိးကွၢ်ဒ် 1 ကံလိ 7 ဘးဒီး မ့ၢ်ယကန့ၢ်စ့ပှဲၤကံလိနီၤ, ယကဘ့ဘၣ်တထံၣ်ဖိ ဒိမုၢ်ဘၣ်အဝဲအသၣ်အမိၢ်ရၤတမၤဘၣ်နီၤ, မၤထဲ အမိၢ်ဆံၣ်အီၤဒိၣ်ဆံး, အိၣ်လၢအမိၢ်ဆံၣ်က့ၤအီၤ, အိၣ်အမိၢ်ဆံၣ်လၢအမိၢ်အ့ၣ်တအိၣ်အီၤ, ဘ့ဝဲဒ်မုၢ်ဂီၤပှၤ, တၢ်ဟဲတူၢ်ငါနံၤညါဒီး မ့ၢ်ကန့ၢ်စ့ပှဲၤဘၣ်လီၤနီၤ, ဘၣ်တူၢ်ငါနၤ တၢ်အိၣ်တၢ်အံၤအိၣ်ကစၢၢ်ခိၣ် တတူၢ်ငါဒီးအီၣ်ဝဲ တမုၢ်တကိးသ့ၣ်ဧၢ, မ့ၢ်ဝဲ မ့ၢ်ဝဲ နမၤဘၣ်နအီၣ်ဝဲလဲၣ် ဒိမုၢ်ပှၢ်ဧၢ, မၤဒီးလံနကီၢ်ချၢခါန့ၣ် နကတိၤဒံးတခါန့ၣ်တဲနၤ, ပှၤလဲၤန့ၣ် ဘၣ်အါလၢပှၤတိၤ ယဝဲနာ်က့ ယမိၣ်သးလဲၤတိၤယဲၢ်, မိၣ်သးမၤလၢ အဝဲတမုၢ်တကိးသ့ၣ်ပှၢ်, တၢ်မုၢ်ပှၢ်တဂၤ လိၣ်ဝဲဒၣ်တၢ်ဒိၣ်လဲၤလဲၤလီၤ, အဝဲဒုး အမ့ၢ်လဲၤလၢ အမ့ၢ်လဲၤလၢကီၢ်ချၢဒုးဒီး ကါပလံၤဒုး အကဘၣ်တိၤတဲာ်တဲာ်မး ယမိၣ်, အနဲၣ်နီလံနီၤ, အတတိၤဝဲဒုးတသံဝဲ ကဘၣ်တိၤတဲာ်တဲာ်လီၤ. တၢ်အံၤ ကဲထီၣ်ပှၤကညီန့ၣ် နအိၣ်ကစၢၢ်ကလိကျါဒီး အဝဲ ဖံးအီၣ်မၤကီကီခဲခဲ ဒ်သိးလၢအဝဲန့ၢ်ကျိၣ်န့ၢ်စ့တဘၣ် ဝဲဖီၣ်ဆံၣ်ဒိၣ်ယံၤဝဲတၢ်အံၤ, ဘၣ်ဒီးကစူၢ်လၢကီၢ်ချၢဘၢလၢာ်ဝဲ, လၢယၤမးန့ၣ် ယစူၢ်လီၤကတီၢ်ကတီၢ်လံ တၢ်မ့ၢ်သးယလဲၤတသ့ဘၣ်နီၤ, ခီဖျိယအဝဲကဘီယူၤလဲၤတအိၣ်ဝဲ ကဘီယူၤလဲၤမ့ၢ်အိၣ်ဒီး ယဖျိကကယီလံနီၤ, ဘ့မၤမၤလီၤတမုၢ်တကိးနီၤ, ဘ့ကါဖဲသၣ်ဆူလၢထဲပူၤနီၤ, တမုၢ်တကိးသ့ၣ်နီၤ, အိၣ်ခိးကွၢ်လၢယဘ့မ့ၢ်ဝံၤခဲကိာ် မ့ၢ်ကန့ၢ်မီၢ်လဲၣ်န့ၣ် ကပျးအီၤတမုၢ်တကိးထံၣ်နီၤ, အခါဒီး ဘ့ပၠးတၢ်ဃီဒီး ဒိပၠးတၢ်ဃီမူဃီဒီး မၤသးတအဲၣ်အါယၤဘၣ်, မ့ၢ်ယဒိမုၢ်ပှၢ်တဂၤဒီး ထံဆးလီၤနီၤ, အဝဲန့ၣ် မိၣ်သးတိၤ အပံၤစံလၢအဖးဒိၣ်န့ၣ်လီၤ, မ့မ့ၢ်ကါဖဲနာ်က့လၢအထူၣ်ဒိၣ်မး ပကတဲလိၤနီၤ, ကါဖဲအထူၣ်ဖးဒိၣ်မ့ၢ်ဝဲန့ၣ်နီၤ, မ့မ့ၢ်တၢ်သၣ်တမ့ၢ်တၢ်သၣ်လၢအဒိၣ်ဒိၣ်ထီထီမ့ၢ်ဝဲန့ၣ် ကဲ, ပကတဲမီၢ်န့ၣ်လီၤ တမုၢ်တကိးနီၤ, တဲအါတလၢကဲဝဲ ပကတဲဝဲလၢပတဲဒၣ်အိၣ်ကျးဒးယၤန့ၣ်, အတတဲတကျးဒးဘၣ်မး, တၢ်အဝဲတဲထီၣ်ဆူဒီး ယဘၣ်တဲပၠးမ့ၢ်ယၤ, ကဲ, ယခိးကွၢ်လၢယဘ့မ့ၢ်ဝံၤမး ဒိပၠးသ့ထံၣ်လီၤနီၤ. ပှၤတမုၢ်တကိးသ့ၣ်ဧၢ ပှၤဟဲက့ၤဆ့ၣ်နီၤအိၣ်ဘှံးအီတဘျုးသၢသၣ်နီၤ, တဘျုးလါထၢၣ်, အီတဘျုးသၢသၣ်နီၤ, ဘၣ်ဆၣ်ယွဲယန့ၣ် တတဲပူၤလံယဲ, ကွၢ်လံ, န့ၢ်မီၢ်လီၤ, အဝဲ ယခွါမုၣ်ဂၤဒီး နဝဲ နတၢ်အိၣ်ဖျဲၣ်နဝဲ လၢနပာ်ဝဲ, OK OK, ဂ့ၤလံဂ့ၤလံ, ပှၤ မၤလၢၤဘၣ်တမုၢ်ဂီၤဘၣ်, အတူၢ်ငါနံၤညါကွၢ်လၢကန့ၢ်လီၤမ့ၢ်ဧါ, န့ၢ်သ့န့ၢ်ထူအဘၣ်မၤခဲလၢာ်လီၤ, တမၤဒုးပ့ၢ်ဘၣ်, OK, ယခါဆူညါ ဝဲခွါတဲ နလိၣ်တၢ်ဒိၣ်တၢ်ထီလၢလဲၣ်လီၤနီၤ, ဒီး အိၣ်ဃံကီၢ်လံပူၤကျါမး, ဒီးပှၤအံၤမး, တမ့ၢ်မ့ၢ်လိၣ်ဒီး အိၣ်ဘိဘိယါအညီယဲဧါမ့ၢ်ဧါ, OK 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 တမုၢ်တဂီၤဝဲ, တမ့ၢ်နီတမံၤ ပတဲလိာ်ကွဲဒီးတၢ်ဝဲ, မ့မ့ၢ်ဖဲအဘိဘိကျါတမ့ၢ်ဘၣ်မး, တတဲယုာ် မ့မ့ၢ်လၢအယံၤကျါလံ တၢ်ဒိၣ်တၢ်ထီကျါ အလိၣ်ဘၣ်တတဲလီၤဝဲပှၤတဂၤ, ထံဆါလံနီၤ, ယတဲဖဲအဘိဘိယပှၤ တဘၣ်နၢ်ထူၣ်ဘၣ်ဒီး, ယကနၣ်ယဘၣ်နၢ်ထူၣ်ဘၣ်, နဘ့တၢ်လဲၣ်ဝဲဒီး အတၢ်ဂီၤထီၣ်ကဲကဲ ပာ်ပျီမုၢ်န့ၣ်, တၢ်ကူၣ်လဲၢ်ဝဲ နန့ၢ်အါဝဲ ယဘ့ ဘ့ပျီလီၤ, OK OK မၤတဘၣ်ဝဲ နညါဟဲတူၢ်ငါဒၣ် ကွၢ်တဂၤလၢကန့ၢ်လီၤမ့ၢ်ဧါ, ယမ့ၢ်န့ၢ်ဒီး ယဟ့ၣ်လီၤမုၣ်ကနီၤဖိလၢာ်ယဲ, ပှၤကညီယၤဒီးနသ့ၣ်ညါတၢ်မ့ၢ်ဧါ, ဒီးတမုၢ်တကိးဒီး မ့ၢ်ဟဲက့ၤဟးဘၣ်လၢပအိၣ်ဒီးသ့ၣ်ညါဝဲ, ကါဖဲအထူၣ်မၤသးယဲပှၤဘ့ဒၣ်လၢအံၤ အကါအံၤလီၤနီၤ, တၢ်လၢကါဖဲအထူၣ်ပုၢ်ပုၢ်လီၤ, နကွၢ်လံအဝဲခွါမုၣ်ဂၤဘ့ဝဲန့ၣ်, ထံဆါလီၤ, OK ပကလဲၤကွၢ်ခါဆူညါ, တမုၢ်တကိးသ့ၣ်မၤပ့ၢ်ဘၣ် နညါန့ၢ်ပှဲၤလီၤ, န့ၢ်ပှဲၤလီၤခိၣ်ဃိန့ၣ် ယဝဲမၤ, ဒီးဒီခွါနတက့ၤလီၤ, က့ၤတီၢ်ဖိဒီးဧါ, တီၢ်ဖိတီၢ်ဖိ ယမၤပ့ၢ်ဒီးက့ၤလီၤနီၤ, နတကိးကျါ ယက့ၤဆါလံကန့ၣ် ယကနၣ်အိၣ်န့ၢ်ဘၣ်န့ၣ်, ပတထံၣ်လိာ်သးနီတဂၤဒီး တဲဃီဒီး ဟဲတလိၣ်ဃီဖဲဒီး တတိၤ, တိၤမးနၤတဂၤ, OK ယကက့ၤဆါကွၢ်လၢကန့ၢ်မ့ၢ်ဧါ, ယက့ၤထီၣ်ဆိဘၣ်ကဲနီၤ, OK တမုၢ်ကီၢ်သ့ၣ် ယကက့ၤထီၣ်ဆါဒီး ယဝဲမၤပ့ၢ်လီၤဘၣ်နီၤ, ယဘ့မီၢ်လီၤ, ဘ့, ဒီးန့ၢ်မီၢ်က့ၤလံ အိၣ်ယၤသု, အကံလိ 100 200 န့ၣ်, OK, ဒီးခါဆူညါနီၤ, တမုၢ်တကိးသ့ၣ် အခါအံၤဟဲက့ၤတုၤလံ သ့ၣ်ခိၣ်ဒၢးခီၣ်ထံးလံနီၤ, အဝဲအံၤ အဝဲစဲးတဖျၢၣ်အံၤ အဝဲ ပှၤဂ့ၤအဝဲကါဖဲသၣ်နီၤ, ကွၢ် ကါဖဲသၣ်, ပှၤဂ့ၤကါဖဲသၣ်, ဝဲသ့ၣ်ခိၣ်အိၣ်ပှဲၤကံလိလဲၣ်, အိၣ် 7 ကံလိ, အိၣ် 7 ကံလိ ကဘၣ်န့ၢ်က့စါလဲၣ်န့ၣ်, ကဘၣ်န့ၢ်ဝဲ 49 ဘး, 49 ဘး, OK တနံၤညါအံၤ န့ၢ်လံ န့ၢ်လံ, တၢ်မၤသး 49 ဘးဒီး ယကစၢ်ကအီၣ်ခွံဘးလီၤနီၤ, အဝဲ 40 ယကဟ့ၣ်လီၤမုၣ်ကနီၤဖိနီၤ, သ့ၣ်ခိၣ်ယဝဲ ပှၤကညီယၤန့ၣ် အဝဲ တဲတၢ်လိၤလိၤလီၤနၤဝဲဘၣ်, မ့ၢ်ဘၣ်သရၣ် ယကစံးဘၣ်နၤဒ် နတၢ်အံၤနဆါ 1 ကံလိစါလဲၣ်, အဃ့ဧါ နဆါသံသိဧါ နဆါကလၢမ့ၢ်တဲယၤဒ်, အဝဲ မ့မ့ၢ်ပပှ့ၤခဲအံၤန့ၣ်ဒီး လၢပှၤဒ့အသံသိန့ၣ် 1 ကံလိ 10 မ့ၢ်နီၤ, 1 ကံလိ 10, 1 ကံလိ 10 လီၤဒီးပဂံၢ်အီၤ, ပဂံၢ်အီၤန့ၣ် ခီပညီ မ့မ့ၢ်အကံလိ 10 န့ၣ် အဝဲဟးထီၣ်ဝဲဒၣ် အဃ့အကံလိ 10 မ့ၢ်နီၤ, မ့ၢ်မ့ၢ်မ့ၢ် အကံလိ 10, ဝံၤကဒီးလီၤန့ၣ် ဒ်မ့ၢ်ပဆါန့ၣ် အဝဲ တၢ်ပှ့ၤတၢ်ဆါဒ်ဒီး အဝဲတနံၣ်တမျိုးလီၤမ့ၢ်နီၤ, မ့ၢ်မ့ၢ်မ့ၢ်, ဒ်သိးမဟီတနံၣ်ဒီး ပဆါဘၣ်တပီၢ် 40 အိၣ်, မ့ၢ်မ့ၢ် တပီၢ် 25 ဘးအိၣ်, မ်တနံၤညါအံၤဒီး တၢ်ပှ့ၤတၢ်ဆါတအိၣ်ဒီးဒ်သိးအဃိန့ၣ်ဒီး ပတဲလီၤတံၢ်လီၤဆဲးတဘၣ်ဒံးမ့ၢ်နီၤ, မ့ၢ်ဝဲမ့ၢ်ဝဲ, သရၣ်တနံၣ်န့ၣ် မ့ၢ်အန့ၣ်မ့ၢ်ဖးအါက့ၤဧါ, အဖီ တနံၤတနံၤန့ၣ် အဝဲ ဟဲ ဒီသဒၢအသးလၢဘၣ်ထွဲမူခိၣ်ကလံၤမုၢ်မး, မ့ၢ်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 , အခီပညီမူခိၣ်ကလံၤမုၢ်မၤမ့ၢ်ဘၣ်လီၤဘၣ်စးန့ၣ် ဒီးမူခိၣ်မူလၢ် မၤဝဲမ့ၢ်ဘၣ်လီၤဘၣ်စးန့ၣ် ပတၢ်န့ၣ် အဖီသ့ၣ်န့ၣ် အမျးဂ့ၤယဲၢ်နီၤ, ဒီးဝံၤဒီးအသးအါဒီးအမျးဂ့ၤအါတစဲး, မ့ၢ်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 , ဘၣ်ဆၣ်မူခိၣ်မ့ၢ်အါဒ်ဒီး အဝဲဖီလီၤတဲာ်မးနီၤ, မ့ၢ်မ့ၢ်မ့ၢ်, တၢ်ထူးတၢ်ဘိဒ်မ့ၢ်ဘၣ်ကွၢ်တခါဒီးတခါန့ၣ်ဒီး မ့ၢ်ဒၣ်ကိးမံၤဒဲးလီၤ မူခိၣ်မူလၢ်မ့ၢ်အါန့ၣ်ဒီး တၢ်ဖီန့ၣ်ဘၣ်ဒိဘၣ်ထံးမး, အဃိညါန့ၣ် ပတဲအီၤလၢ အလီၤတံၢ်တနံၤအဂီၢ်တနံၤအဂီၢ်ဒ်ပတဲတသ့ဘၣ်, မ့ၢ်မ့ၢ်, အအံၤနဂ့ၢ်မ့ၢ်ဝံၤန့ၣ် နလဲၤလူၤဃ့အိၣ်နီၢ်က့ၤဧါ, မ့ၢ်အိၣ်, အိၣ်လၢအမဲာ်ညါနီၤ, ကဲယကလဲၤဒိပျးလံနီၤ, နမ့ၢ်အဲၣ်ဒိးကွၢ်န့ၣ် နလဲၤနဲၣ်ပျးနၤသ့မးနီၤ, မ့ၢ်မ့ၢ်မ့ၢ် OK OK. ကဲ တမူကီၢ်သ့ၣ် အခါအံၤဒီး ယဟဲတုၤလၢဝဲအလူဝဲအလီၢ်လံနီၤ, အဝဲသ့ၣ်ခိၣ်ဂၤလူဝဲအလီၢ်န့ၣ် အဝဲပှၤလူဃ့ဝဲနီၤ, တခါတကးဝဲခံခါသၢခါညီ, OK, ဝဲသရၣ်, နတၢ်အံၤ နဘၣ်လူၤပှဲၤသီလံ, တုၤလၢနကဂ့ၤကန့ၢ်န့ၣ်. မ့ၢ်အဝဲအံၤ စးထီၣ်လၢပဂ့ၤအီၤဒီး ပဂ့ၤအီၤဝံၤလီၤန့ၣ် ကဲလၢအထံအဝဲန့ၣ် ပစုးအီၤလၢထံသၢသီ, ထံသၢသီ, ပစုးအီၤလၢထံသၢသီဝံၤမး ပသ့အီၤမးနီၤ, ပသ့အီၤလီၤမး ပက့ၤလိအဝဲန့ၣ် ပက့ၤလိအံၤနံၣ်သၢသီလံ. မ့ၢ်မ့ၢ်မ့ၢ် မ့ၢ် အဝဲတုၤမ့ၢ်လၢပကဘၣ်က့ၤတုၤန့ၣ်လၢတဲာ်န့ၣ်ဒီး ပဘၣ်လိအီၤ အစှၤကတၢၢ်တၢ်မံကိၢ်န့ၣ် ဃိးသီမးနီၤ. မ့ၢ်မ့ၢ်မ့ၢ် မ့ၢ်တၢ်မံတကိၢ်ဒ်န့ၣ် အသီ 10 တဘၣ်လိ, ဘၣ်မနုၤအဃိလဲၣ်န့ၣ် မ့ၢ်ဃ့န့ၣ် အဝဲပပာ်အီၤ ခီယံၤတစဲးမးနီၤ. မ့ၢ်မ့ၢ်မ့ၢ် ပကဆါအီၤန့ၣ် ပပာ်လၢ ခီယံၤတစဲးအဃိန့ၣ် ပဘၣ်လိအီၤလၢအဃ့ဘၣ်. မ့ၢ်မ့ၢ် ဝံၤမး အဝဲပက့ၤထၢနုာ်အီၤလၢ တဲာ်ပူၤ နဘၣ်ခးတဲာ်ခံကထြၢ, မ့ၢ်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  ပလၢ်စထၢၣ်တကထြၢ ဒီးဝံၤဒီးလၢ တဲာ်လိၤလိၤတကထြၢမးဒီး အဝဲပပာ်ဆၢလီၤဆၢကျဲန့ၣ်မးနီၤ. မ့ၢ်မ့ၢ်မ့ၢ် ဒီးယကသ့ကွၢ်နၤတၢ်တမံၤဝဲသရၣ်, အဝဲခီဖျိဘၣ်မတၤဒီး ယထံၣ်ပှၤလိဃ့ကါဖဲသၣ်န့ၣ် ပှၤလိဝဲလၢဝဲတၢ်ဖီလာ်န့ၣ်ဝဲ နမၤလၢတၢ်ကၠီၤနီၢ်ခိၣ်ယၤအံၤ အခီဖျိယၤလဲၣ်. အဝဲဒံးဒၣ်အီၤ တၢ်လၢ တဘျီတခီၣ်န့ၣ် ပမ့ၢ်အိၣ်လၢခိခိၣ်ဒီးန့ၣ် ပတဆိကမိၣ်အက့ၢ်အဂီၤလီၤတံၢ်လီၤဆဲးမး. မ့ၢ်မ့ၢ်မ့ၢ် ပတဆိကမိၣ်အက့ၢ်အဂီၤလီၤတံၢ်လီၤဆဲးဒီး တဘျီပလိလီၤလၢဟီၣ်ခိၣ်ဖျၢၣ်ယါလီၤ ပမၤတဖးယါပလိဟီၣ်ခိၣ်ဖျၢၣ်. မ့ၢ်မ့ၢ်မ့ၢ် ဘၣ်ဆၣ်တၢ်တဒူၣ်ဘၣ်ဃးလၢကါဖဲတဒူၣ်ဝဲန့ၣ် အဝဲနမ့ၢ်လိအီၤလၢ ထါမဒါခီပညီ ဟီၣ်ခိၣ်ဖျၢၣ်ဒီးဒါလီၤဖးယါဒီး ပလိအီၤန့ၣ် တဘျီအိၣ်ဒီးထိၣ်အံၣ်ဆီအံၣ်ထီၣ်အံၣ်. မ့ၢ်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  ဘၣ်မနုၤအဝဲသ့ၣ်ဖီၣ်န့ၢ်တၢ်ကသွံအကျဲန့ၣ်န့ၣ်, အဃိသတးဒီး ခီဖျိလၢဖီၣ်န့ၢ်တၢ်ကသွံအဝဲန့ၣ်န့ၣ် ပှၤမ့ၢ်ထိၣ်လၢနီၣ်ထိၣ်လၢ ပှၤပှ့ၤဒီးလီၤတံၢ်လီၤဆဲးန့ၣ် အဝဲနီၤဖးဘၣ်မး. မ့ၢ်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  အဃိယါန့ၣ် ပမၤန့ၢ်တၢ်စိနီၤဒီး ပလိလၢတၢ်စိနီၤခိၣ်ဝဲန့ၣ် အဝဲ ခီပညီ တၢ်ကသွံန့ၣ်တၢ်တဘၣ်မး. မ့ၢ်မ့ၢ်မ့ၢ် အဃိသတးဒီးပတူၢ်ပဲာ်ပာ်ပသးဒီး ပမၤတၢ်စိနီၤဒီးပလိလၢတၢ်စိနီၤခိၣ်ပနီၤ. မ့ၢ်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  OK တၢ်ဘျုးဒိၣ်မးလီၤသရၣ်နီၤ ဒ်သိးဝဲနကတဲပၠးယဲအဝဲကါဖဲတၢ်ဂ့ၢ်တၢ်ကျိၤ ဒီးတမုၢ်တကိးသ့ၣ်ဒီးအဝဲဒီး သရၣ်ဒဲညံအတဲဝဲကါဖဲနၢ်ပၤလံဒုး အကလီၤဆီမးတၢ်တခါဒုး ယသရၣ်တဂၤဒုးမၤဝဲဒီးအကဲ ကါဖဲနၢ ပိာ်မုၣ်ဘၣ်တၢ်ပဲပဲနီၤ ယကတဲနၤလိၤလိၤယါနီၤ. OK OK တၢ်ဘျုးလီၤသရၣ်နီၤ. ကဲ တမုၢ်တကိးသ့ၣ်ဧၢ, အအံၤဒီး ယဟဲဟးလၢဝဲယသ့ၣ်ခိၣ်တဂၤအိၣ်ဝံၤလံနီၤ, ဘၣ်ဆၣ်ဒီးကါဖဲဒုးဒီး နဒ်ကါဖဲကီၢ်ဖံးသၣ်နီၤ, ကီၢ်ဖံးသၣ်န့ၣ် နဒ်ဟးဆၢမ့ၢ်တဘၣ်ဒီး ဟဲဆၢလၢဝဲအိၣ်သ့နီၤ, ဝံၤဘျီန့ၣ် ဟးဆါမ့ၢ်တဘၣ်ဒီး ဟဲဆါလၢအိၣ်သ့နီၤ, အဝဲအပှဲၤထဲလဲၣ်ထဲလဲၣ် ဝဲကတဲပၠးအီၤသုနီၤ, ယဝဲဒုးယမၤတဘၣ်ဘၣ် ဝဲယထံဆါလီၤ ဝဲမၤကါဖဲကိးမုၢ်နံၤလီၤနီၤ, ကဲ နကတဲဘၣ် FC ကလဲၣ်မ့ၢ်သရၣ်တဲပၠးဘၣ်ကဲတ့ၢ် ဘၣ်ဃးလၢ ကါဖဲအဂ့ၢ်ကျိၤန့ၣ်, မ့ၢ်တၢ်ဘျုး ဒ်သိးသရၣ်ဘီခိၣ် တဲဝဲအသိးလီၤနီၤ, ခီပညီဘၣ်ဃးလၢကါဖဲန့ၣ်ဒီး သုမ့ၢ်အဲၣ်ဒိးသ့ၣ်ညါအပှ့ၤမ့ၢ်ဂ့ၤ, ဒီးဝံၤဒီး ခီဖျိလၢတၢ်ပှ့ၤတၢ်ဆါ တဘျီလၢ်လၢ်န့ၣ် ပတၢ်လီၢ်တၢ်ကျဲပတထံၣ်ဧါ, အဃိသတးဒီး သုဟဲဆၢကျၢဖဲ သုဟဲဖဲဒီး ပတဲစံးသ့သ့လီၤမးနီၤ, အဂ့ၢ်အကျိၤတခါလၢ်လၢ်ဖဲ တသ့ဖဲအသ့ဒီး ဖဲလၢပနၢ်ပၢၢ်မးနီၤ, ပတဲပၠးသု ဂ့ၤကတၢၢ်လီၤ. မ့ၢ်မ့ၢ်မ့ၢ်, OK တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မး ကဲ, တမုၢ်ကီၢ်သ့ၣ်ကိးဂၤဒဲး အခါအံၤဒီးဝဲဒီး ပကမၤကတၢၢ် video ဖဲလီၤနီၤ, ဘၣ်ဆၣ်ဒီးဒီးဝဲတမုၢ်တကိးလၢအကွၢ် video, အကွၢ် clip video, အဆီၣ်ပဆီၣ် YouTube နီၤ, တမုၢ်တကိး FC ကိးဂၤန့ၣ်ကဲ, ကစၢ်ယွၤကဆိၣ်ဂ့ၤနသု, ဖိကစၢ်ကျီကဆိၣ်ဂ့ၤနသု, FC ခဲလၢာ်ခဲဆ့န့ၣ် မၤသ့အီၣ်အိၣ်အိၣ်ဆူၣ်အိၣ်ချ့လၢကိးဂၤဒဲး.